ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်ဟံးန့ၢ်လီၤဆိ, ကဲက့ၤနပှဲၤ. မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်လါအီးကထိဘၢၣ်ထီၣ် 8 သီ 2022 ဒီးပကမၤလိသကိးလံာ်တၢ်ကတိၤဒိအဆၢဒိၣ် 8 အဆၢဖိ 1 ပတုၤလၢ 36 န့ၣ်လီၤ. အဆိပဃ့ယွၤတၢ်ဆိၣ်ဂ့ၤ. ပပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အဂ့ၢ်ဒ်အံၤ, နထွဲကွၢ်ထွဲပှၤ, နပၢနဆှၢပှၤ, နဆိၣ်ဂ့ၤပှၤ လၢမုၢ်နၤလၢမုၢ်ဆါ, ဒီးကိးအဆၢကတီၢ်ဒဲးန့ၣ်န့ၣ် နလုၢ်အီၣ်လုၢ်အီပှၤတၢ်ဘျုးလီၤ. ဒီးကတီၢ်နၣ်ရံၣ်ခဲအံၤ ပအိၣ်ကတဲာ်ကတီၤပသး, ဒီးပတီၤလီၤလၢယွၤအဂီၤထံးမဲာ်ညါ, ဒီးပကမၤလိဘူၣ်ထီၣ်ဘါထီၣ်နၤ, ဟ့ၣ်လၤဟ့ၣ်ကပီၤနၤ, စံးထီၣ်ပတြၢၤက့ၤနၤ လၢနတၢ်မၤဂ့ၤဘၣ်ပှၤခဲလၢာ်အဃိ ခီဖျိပတၢ်မၤလိကစၢ်အကလုၢ်ကထါလီၤ. ကစၢ်ကအိၣ်ဒီးပှၤတက့ၢ်. ခွဲးသူၣ်ခွဲးပျီပသး, လူလီၤက့ၤတၢ်ဆိၣ်ဂ့ၤဆိၣ်ဝါ လၢပဝဲတဂၤဘၣ်တဂၤ, ပဝဲကိးဒံကိးနီၢ်ဂၤဒဲး, သူၣ်က့သးပှၢ်, ဖိဒံဖိသၣ်, သူၣ်ဘီၣ်သးစၢ်, ဟံၣ်ဖိဃီဖိ, ဒူၣ်ထၢ ဒူသဝီတၢ်အိၣ်ဖှိၣ်ဖိ, ကစၢ်ကွၢ်က့ၤပှၤဖဲအိၣ်တၢ်လီၢ်တပူၤလၢ်လၢ်, ထံလီၢ်ကီၢ်ပူၤ, ထံဆၢကီၢ်ဆၢ, ထံဂုၤကီၢ်ဂၤ, ကစၢ်ကွၢ်လီၤက့ၤပှၤ တၢ်ဒုးတၢ်ယၤ, တၢ်ဃ့ၢ်မှံဟးဖျိး, တၢ်သုးလီၢ်သုးကျဲ, ကစၢ်ကအိၣ်ဒီးပှၤ, ဆိၣ်ဂ့ၤက့ၤပှၤခဲလၢာ်, ခရံာ်စၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. လံာ်တၢ်ကတိၤဒိအဆၢဒိၣ် 8 အဆၢဖိ 1 ပတုၤလၢ 36 အတၢ်ဂ့ၢ်မိၢ်ပှၢ် လၢခ့ခါကျိာ်န့ၣ် ဟ့ၣ်ဒံးဃာ်ဝဲထဲတမံၤလီၤ. အဝဲန့ၣ်မ့ၢ်ဝဲဒၣ် တၢ်စံးထီၣ်ပတြၢၤတၢ်ကူၣ်သ့လီၤ. တၢ်စံးထီၣ်ပတြၢၤတၢ်ကူၣ်သ့, ဒီးလၢအဲကလံးကျိာ်န့ၣ် စံးဝဲဒၣ်လၢ the excellence of wisdom, တၢ်လၢတၢ်ကူၣ်သ့န့ၣ်န့ၣ် မ့ၢ်တၢ်အဂ့ၤကတၢၢ်, အဂ့ၤကတၢၢ်လီၤ. ဒီးဟ့ၣ်ဒံးဃာ်ခိၣ်တီအဂၤလၢ the characteristics of wisdom, တၢ်ကူၣ်သ့အသကဲးပဝးဆၢန့ၣ် the value of wisdom in her virtues, တၢ်ကူၣ်သ့အလုၢ်အပှ့ၤ လၢအတၢ်ဂ့ၤတၢ်ဝါသ့ၣ်တဖၣ် and rewards, in her virtue and rewards, ဒီးလၢခံတက့ၢ်တဲဒၣ်လၢ the value of wisdom to the Lord in creation, အဝဲလၢကစၢ်ယွၤတ့လီၤတၢ်န့ၣ်န့ၣ် တၢ်လုၢ်တၢ် တၢ်ကူၣ်ဘၣ်ကူၣ်သ့အလုၢ်အပှ့ၤသ့ၣ်တဖၣ်န့ၣ် အိၣ်ဝဲဒၣ်အံၤန့ၣ်လီၤ. ဒီးပဝဲလၢပမၤလိသကိးအီၤန့ၣ်န့ၣ် ပမၤထါဒီးပပာ်အခိၣ်တီဒ်အမ့ၢ်ဝဲဒၣ် ကူၣ်သ့သ့ၣ်ညါ စိမီၤဒိၣ်, ဟီၣ်ထံးကိးနံၤဆိၣ်ဂ့ၤအိၣ်, တၢ်လၢတၢ်ကူၣ်သ့တၢ်သ့ၣ်ညါတၢ်သးဆးယဲန့ၣ် အိၣ်ဒီးအစိကမီၤလၢအဒိၣ်လီၤ. အိၣ်ဒီးအတၢ်ဂ့ၤတၢ်ဝါအဘျုးအဖှိၣ် မ့ၢ်တၢ်အဂ့ၤကတၢၢ်န့ၣ်လီၤ. ဟီၣ်ထံးကိးနံၤဆိၣ်ဂ့ၤအိၣ်, စးထီၣ်လၢဟီၣ်ခိၣ်ဘၣ်တၢ်တ့လီၤအခီၣ်ထံး ကိးနံၤဒဲးန့ၣ် တၢ်ကူၣ်သ့အတၢ်ဆိၣ်ဂ့ၤဆိၣ်ဝါ အိၣ်ဝဲဒၣ်လၢပဝဲကိးဒံကိးနီၢ်ဂၤဒဲးအဂီၢ်အံၤန့ၣ်လီၤ. တၢ်ကလုၢ်ထူအီၤန့ၣ်မ့ၢ်ဖဲအဆၢဖိ 18 လီၤ, အဆၢဖိ 17 န့ၣ်လီၤ. ယအဲၣ်ပှၤလၢအအဲၣ်ယၤ ဒီးပှၤလၢအဃုယၤဂီၤဂီၤန့ၣ် ကထံၣ်န့ၢ်ယၤလီၤ. တၢ်လၢတၢ်ကူၣ်သ့န့ၣ်န့ၣ် လီၣ်ဖျါထီၣ်ဒၣ်အသး ထီဘိတဘိယူၢ်ဃီ ဒီးပှၤမ့ၢ်ကျဲးစၢး ဒီးဃုကစၢ်ယွၤ ဒီးဃုအီၤဂီၤဂီၤ ဒီးကျဲးစၢး ထဲးဂံၢ်ထဲးဘါပာ်စီဆှံအသးန့ၣ်ဒီး အဝဲကထံၣ်န့ၢ်ကဒိးန့ၢ် တၢ်ကူၣ်ဘၣ်ကူၣ်သ့အံၤန့ၣ်လီၤ. တၢ်ကလုၢ်ထူန့ၣ်မ့ၢ်ဖဲအဆၢဖိ 17 လီၤ. တၢ်ကတိၤလၢညါန့ၣ်န့ၣ် လံာ်စီဆှံတတီၤအံၤန့ၣ် ပာ်ဖျါထီၣ်ဝဲဒၣ် the attributes of wisdom အခီပညီန့ၣ်န့ၣ် တၢ်ကူၣ်ဘၣ်ကူၣ်သ့အရူၢ်အသဲးယဲန့ၣ်န့ၣ် အဝဲန့ၣ်မ့ၢ်စ့ၢ်ကီးဝဲဒၣ် ကစၢ်ယွၤအရူၢ်အသဲးန့ၣ်လီၤ. The attributes of God ကစၢ်ယွၤအရူၢ်အသဲး, တၢ်ကူၣ်ဘၣ်ကူၣ်သ့အရူၢ်အသဲး, တၢ်လၢကစၢ်ယွၤအရူၢ်အသဲးန့ၣ် ပတဲလၢ omniscience သ့ၣ်ညါတၢ်ခဲလၢာ်ခဲဆ့, omnipotent, all powerful, ဒီး omnipresence အိၣ်လၢတၢ်လီၢ်ကိးတီၤဒဲးအစိကမီၤ, မၤတၢ်သ့ခဲလၢာ်, သ့ၣ်ညါတၢ်ခဲလၢာ်, အိၣ်လၢတၢ်လီၢ်ကိးတီၤဒဲးလီၤ. အဃိသတးန့ၣ်ဒီး တၢ်ကူၣ်ဘၣ်ကူၣ်သ့န့ၣ်န့ၣ် အိၣ်ဒၣ်လၢဒၣ်ဟီၣ်ခိၣ်အခီၣ်ထံး ဟီၣ်ခိၣ်ခီၣ်ထံးဒီးတနံၤဘၣ်တနံၤန့ၣ် အိၣ်ဒီးပှၤ, ဒီးတၢ်ကူၣ်ဘၣ်ကူၣ်သ့န့ၣ် အလုၢ်ဒိၣ်ပှ့ၤဒိၣ်, ဒီးတၢ်ကူၣ်ဘၣ်ကူၣ်သ့န့ၣ် မၤတၢ်သ့ သ့ၣ်ညါတၢ်သ့ခဲလၢာ်ခဲဆ့အံၤန့ၣ်လီၤ. လံာ်စီဆှံပမၤလိန့ၣ်န့ၣ် ပမ့ၢ်လဲၤလၢတၢ်ကူၣ်ဘၣ်ကူၣ်သ့အကျိာ်အကျဲန့ၣ်လီၤ. တၢ်ကူၣ်ဘၣ်ကူၣ်သ့ဒီးအခီပညီတၢ်ဒိးန့ၢ်ဘၣ်, အခီပညီပှၤမၤလိတၢ် 2 နံၣ် 3 နံၣ်, အဝဲဆၢဒီးပှၤဟ့ၣ်အီၤ degree တခါခါန့ၣ်လီၤ. လၢညါခီန့ၣ် graduates အဝဲန့ၣ်ပှၤလၢအဒိးန့ၢ်ဘၣ်န့ၣ် secular graduates န့ၣ်န့ၣ် အဝဲသ့ၣ်မ့ၢ်ဟဲမၤလိဒီး BRE 2 နံၣ်လီၤ. ဒီးအဝဲသ့ၣ်မၤန့ၢ်ဝဲဒၣ် BRE degree န့ၣ်လီၤ. ဝဲလံာ်စီဆှံဒီတဘ့ၣ်ညါဝဲန့ၣ် နမ့ၢ်မၤလိန့ၣ် နကဘၣ်မၤလိအီၤ 3 နံၣ်ဘျဲၣ်. တၢ်လၢလံာ်စီဆှံဒီတဘ့ၣ်ညါန့ၣ် အဆၢဒိၣ်အိၣ်ဝဲဒၣ် 1000 တခီဒီး 100 ဘျဲၣ်န့ၣ်လီၤ. တနံၣ်အီၤန့ၣ်အိၣ် 365 သီအဃိသတးန့ၣ် နကဘၣ်မၤလိဝဲဒၣ် 3 နံၣ်, 3 နံၣ်ဘျဲၣ်. အဃိသတးန့ၣ်န့ၣ်ဒီး 3 နံၣ်ဘျဲၣ်မ့ၢ်ဝံၤအီၤန့ၣ်န့ၣ် နကဟ့ၣ်လၤဟ့ၣ်ကပီၤက့ၤ ပတၢ်မၤလိအံၤဒ်လဲၣ်. ယဆိကမိၣ်ဒီး ယဆိကမိၣ်ဒီး ယကူၣ်ထီၣ်ဖးလီၤ ပှၤလၢအမၤလိတၢ်ကန့ၣ် တၢ်မၤလိအဒိၣ်အထီကန့ၣ် ပှၤဟ့ၣ်ဒၣ်အ degree ဒ်မ့ၢ်ဝဲဒၣ် PhD န့ၣ်လီၤ. PhD အဃိသတးန့ၣ်န့ၣ်ဒီး ဝဲ ပပှၤမၤလိသကိးတၢ်သ့ၣ်တဖၣ်စ့ၢ်ကီးန့ၣ် ပဘၣ်ဟ့ၣ်အီၤ degree တခါခါလီၤ. ပကဘၣ်ဒိးန့ၢ် degree တခါခါလီၤ. ပှၤကညီမ့ၢ်တဟ့ၣ်ပှၤဘၣ်ဆၣ်က့န့ၣ်ဒီး ကစၢ်ယွၤကဟ့ၣ်ပှၤလီၤ. ဒီးပကဒိးန့ၢ် degree လၢကစၢ်ယွၤအအိၣ်ဒီး ပ degree ဝဲစ့ၢ်ကီးန့ၣ် ယပာ်ဒ်မ့ၢ်ဒၣ် PhD လီၤ. PhD အီၤန့ၣ်န့ၣ် ပတလဲၤဒ်သိးဒီး secular အ PhD ဒီး theological အ PhD အကျိာ်အကျဲဘၣ်. ပလဲၤဒၣ်လၢဒၣ် ပကျိာ်ပကျဲဒၣ်ပဝဲဒီး ပတဲလၢ pure heart devotion လီၤ. အဝဲန့ၣ်န့ၣ် နမ့ၢ်မၤလိဒီတနံၣ်ညါ 3 နံၣ် နမၤလိတဝီ, လၢခံ 3 နံၣ်ထးမၤလိအတဝီ, အဝဲန့ၣ် နကဒိးန့ၢ်ဘၣ်ဒၣ် pure heart devotion in studying God's word လၢတၢ်မၤလိကစၢ်ယွၤအကလုၢ်ကထါန့ၣ်န့ၣ် နကအိၣ်ဒီးတၢ်သူၣ်ကဆှဲ သးကဆှီ တၢ်ပာ်စီဆှံထီၣ်နသး, ဒီးနတမၤလိဘၣ်န့ၣ် နအိၣ်တကဲလၢၤဘၣ်. အခဲအံၤပမၤလိသကိးဒီး ပှၤတနီၤနီၤန့ၣ် ကွၢ်က့ၤဝဲဒၣ် မၤလိက့ၤဝဲဒၣ် ခံဘျီသၢဘျီဆၢန့ၣ်အိၣ်, အဃိသတးန့ၣ်န့ၣ်ဒီး နမ့ၢ်မၤလိတၢ်ဝဲ အဝဲန့ၣ်န့ၣ် ပဟ့ၣ်ဂံၢ်ဟ့ၣ်ဘါလိာ်သကိးပသးန့ၣ်လီၤ. အဝဲနကမၤန့ၢ် pure heart devotion လီၤ. ကစၢ်ယွၤအိၣ်ဒီးအသကဲးပဝး အခီပညီန့ၣ်န့ၣ် အဝဲဒၣ်အရူၢ်အသဲးဆၢန့ၣ်န့ၣ် ကလီၤဘၣ်လၢပလိၤအံၤန့ၣ်လီၤ. တၢ်မၤလိအဝဲတၢ်ကတိၤလၢညါလီၤ. တၢ်မၤလိတၢတမံၤအံၤန့ၣ်န့ၣ် မ့ၢ်ဝဲဒၣ် ကိးထုဆၢထၢၣ်ထံးပဲတြီၤ, တၢ်လၢတၢ်ကူၣ်သ့န့ၣ် ကိးထီၣ်လီၤ. တၢ်လၢတၢ်ကူၣ်သ့န့ၣ် ထုထီၣ်အကလုၢ်လီၤ. အခီပညီ မၤဒိၣ်ထီၣ်အကလုၢ်န့ၣ်လီၤ. အခီပညီန့ၣ် ထုထီၣ်အကလုၢ် ဒ်န့ၣ်စ့ၢ် ကိးထီၣ် ထုထီၣ်အကလုၢ် ဆၢထၢၣ်လၢ ပဲတြီအထံးလီၤ. ထံးပဲတြီ ဂ့ၤန့ၢ်ပလဲ စ့ထူစီအံၤန့ၣ်လီၤ. အတၢ်လုၢ်ဒိၣ်ပှ့ၤဒိၣ်န့ၣ်န့ၣ် ဂ့ၤန့ၢ်ဟီၣ်ခိၣ်အတၢ်ထူးတၢ်တီၤ လၢပှၤခဲလၢာ်သူၣ်လီသးကွံအီၤတက့ၢ်. အဃိသတးန့ၣ်ဒီး ပဘၣ်သးလီ ပဘၣ်ဒိးန့ၢ်အီၤဒိၣ်န့ၢ်ဒံး အခီပညီန့ၣ် ထူဧိၤစ့ဧိၤတၢ်မျၢ်ပလဲသ့ၣ်တဖၣ်န့ၣ်လီၤ. အဆၢဖိ 1 ပတုၤလၢ 11 လီၤ. ကိးထုဆၢထၢၣ်ထံးပဲတြီ ဂ့ၤန့ၢ်ပလဲ စ့ထူစီအံၤန့ၣ်လီၤ. အဆၢဖိ 1 ပတုၤလၢ 11 လီၤ. တၢ်ကူၣ်သ့ကိးထီၣ်တၢ်တမ့ၢ်ဘၣ်. တၢ်လၢတၢ်ကူၣ်သ့န့ၣ် ကိးထီၣ်နၤ ဟ့ၣ်နၤ ဒုးနၢ်ပၢၢ်နၤ ဒုးသ့ၣ်ညါနၤ တၢၢ်ဧိၤတြၤဧိၤဒၣ်လဲာ်န့ၣ် အဝဲဒုးနၢ်ပၢၢ်နၤ ဒုးသ့ၣ်ညါနၤ တၢ်ကူၣ်သ့ တၢ်ကူၣ်တၢ်ဆးထုထီၣ်အကလုၢ်တမ့ၢ်ဘၣ်. ဆၢထၢၣ်ဝဲလၢတၢ်အလီၢ်ထီၣ်ထီလၢကျဲအဃၢၤ လၢကျဲဘျီၣ်ပူၤလီၤ. ကိးပသူထီၣ်ဝဲလၢပဲတြီအခီၣ်ထံး အခီပညီန့ၣ်န့ၣ် အဝဲဒၣ်လၢပဲတြီအခီၣ်ထံးဒ်န့ၣ်န့ၣ် အတၢ်သူၣ်ထီၣ်အခီၣ်ထံး တအိၣ်လၢတၢ်သူၣ်ထီၣ်အညါပူၤလၢအခီပညီန့ၣ်န့ၣ် ဒၢးညါပူၤလၢအဲခီညါပူၤ တၢ်ကူၣ်သ့န့ၣ်အိၣ်ဒၣ်လၢတၢ်ချၢလီၤ လၢပဲတြီအခီၣ်ထံးဒီး အဝဲကိးထီၣ်လၢကျဲဘျီၣ်ပူၤလီၤ. ကိးပသူထီၣ်ဝဲလၢပဲတြီအခီၣ်ထံး ဖဲပှၤလဲၤနုာ်လၢဝ့ၢ်ပူၤ လၢကျဲစၢပူၤလီၤ. ပှၤကညီသ့ၣ်ဧၢ, ယကိးထီၣ်သု ဒီးယကလုၢ်ဘၣ်ပှၤကညီဖိလီၤ. အခီပညီန့ၣ်န့ၣ် တုၤအဝဲကိးထီၣ်ဒီး ပှၤပာ်သူၣ်ပာ်သးလီၤ. ပှၤပာ်သူၣ်ပာ်သးကစီဒီလီၤ. ပှၤလၢအတမၤလိဘၣ်တၢ်သ့ၣ်ဧၢ, နၢ်ပၢၢ်တၢ်ဒုးကူၣ်တၢ်တက့ၢ်. အဝဲ the simple န့ၣ်, ပှၤဟးဂီၤဖိသ့ၣ်ဧၢ, အိၣ်ဒီးသုသးပှၤကၢၣ်ဖိယဲန့ၣ်, အိၣ်ဒီးသုသးလၢအနၢ်ပၢၢ်တၢ်တက့ၢ်, ကနၣ်တၢ်တက့ၢ်. အဂ့ၢ်ဒ်အံၤ, ယကတိၤတၢ်အိၣ်ဖျါ, အဝဲတကတိၤတၢ်လၢတၢ်အိၣ်သဒၢ, ကတိၤတၢ် တၢ်အိၣ်ဖျါဒီးတၢ်အလိၤကထီၣ်ဖျဲးလၢယပျုၤလီၤ. အဂ့ၢ်ဒ်အံၤ, ယထးခိၣ်ကကတိၤတၢ်မ့ၢ်တၢ်တီ, ဒီးယပျုၤသးဘၣ်အၢတၢ်ကတိၤကဘျံးကဘျၣ်လီၤ. ယထးခိၣ်အတၢ်ကတိၤခဲလၢာ်အိၣ်လၢတၢ်တီတၢ်လိၤအပူၤ, တၢ်လီတၢ်ဝ့ၤ တၢ်ဒၢက့ၣ်တအိၣ်ဘၣ်လၢအပူၤဘၣ်. ဖျါဝဲလၢကယဲၢ်ပှၤလၢအနၢ်ပၢၢ်တၢ်အမဲာ်ညါ, ဒီးလိၣ်ဝဲလၢကယဲၢ်ပှၤလၢအထံၣ်န့ၢ်တၢ်သ့ၣ်ညါအဂီၢ်လီၤ. ဒိးန့ၢ်ယသိၣ်လိတၢ်လၢစ့အမဲာ်ညါ, ဒီးတၢ်သ့ၣ်ညါလၢထူစီအမဲာ်ညါတက့ၢ်. အဂ့ၢ်ဒ်အံၤ, တၢ်သ့ၣ်ညါဂ့ၤန့ၢ်တၢ်မျၢ်ပလဲ, ဒီးကယဲၢ်တၢ်လၢအလုၢ်ဒိၣ်ပှ့ၤဒိၣ်ခဲလၢာ်န့ၣ် တၢ်တထိၣ်သတြီၤဘၣ်ဒီးအီၤဘၣ်. အခီပညီန့ၣ် တၢ်လၢထူစ့ယဲန့ၣ် နတဒိးန့ၢ်ဘၣ်ဒုးတမ့ၢ်ဧါ, ဘၣ်သ့ၣ်သ့ၣ် နကဒိးန့ၢ်ဘၣ်, ဘၣ်လၢတၢ်ဘၣ်ဆၣ်တၢ်လၢနဘၣ်ဒိးန့ၢ်အီၤလၢထူစ့အမဲာ်ညါ, တၢ်လၢပှၤပာ်လုၢ်ပာ်ပှ့ၤတၢ်ကူၣ်သ့န့ၣ်, အဃိသတးန့ၣ် စီၤပၤစီၤၡလိၤမိၣ်အဝဲဃ့တၢ် လၢကဒိးန့ၢ်ဘၣ်တၢ်ကူၣ်ဘၣ်ကူၣ်သ့အဃိသတးန့ၣ် ကစၢ်တဲ နတဃ့ဘၣ်နဒုၣ်နဒါအသးသမူဘၣ်ဒီး, နတဃ့ဘၣ်ထူစ့တၢ်လုၢ်ဒိၣ်ပှ့ၤဒိၣ်တၢ်မျၢ်ထးသံဒံးဘၣ်, မ့ၢ်လၢနဃ့တၢ်ကူၣ်ဘၣ်ကူၣ်သ့အဃိသတးန့ၣ် တၢ်သ့ၣ်ညါတၢ်သးဆးအဃိသတးန့ၣ်ဒီး တၢ်ဂၤခဲလၢာ်န့ၣ် ယကဟ့ၣ်လီၤနၤ. အဃိသတး priorities န့ၣ် အိၣ်ဒီးတၢ်သန့ၤသးလၢယွၤ, တၢ်ပာ်ဒိၣ်ယွၤ, တၢ်ဃုတၢ်ကူၣ်ဘၣ်ကူၣ်သ့လၢကစၢ်ယွၤအအိၣ်, ဒီးအဝဲန့ၣ်ကစၢ်ယွၤန့ၣ် ကဆိၣ်ဂ့ၤပှၤလၢတၢ်အဂုၤအဂၤသ့ၣ်တဖၣ် ခဲလၢာ်ခဲဆ့လီၤ. ဃုဆိယွၤအဘီအမုၢ်, ဒီးတၢ်တီတၢ်လိၤတက့ၢ်, ဒီးတၢ်ကပာ်ဖှိၣ်, တၢ်တီတၢ်လိၤန့ၣ်အိၣ်ဒီးအတၢ်ပာ်ဖှိၣ်ပာ်တံၢ်အီၤလီၤ. တၢ်တီတၢ်လိၤ အခီပညီ တၢ်ဂ့ၤတၢ်ဝါ တၢ်စီတၢ်ဆှံယဲန့ၣ် အိၣ်ဒီးအတၢ်ထူးတၢ်တီၤ အတၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လီၤ. ဘၣ်ဆၣ်တၢ်လၢပဘၣ်ပာ်ဒိၣ်အီၤဒိၣ်ကတၢၢ်န့ၣ်န့ၣ် မ့ၢ်ဒၣ်ယွၤ, ဒီးကစၢ်ယွၤကဆိၣ်ဂ့ၤက့ၤပှၤ လၢတၢ်ခဲလၢာ်အဖီခိၣ်အံၤန့ၣ်လီၤ. အမ့ၢ်တၢ်မၤလိတၢတမံၤလီၤ. တၢ်မၤလိခံမံၤတမံၤန့ၣ် ပဒိၣ်စံၣ်ညီၣ်စီၤပၤကဲ, တၢ်လၢစီၤပၤန့ၣ် ကဲစီၤပၤလၢမနုၤအဃိလဲၣ်. တၢ်တီတၢ်လိၤအစီၤပၤန့ၣ် ကဲစီၤပၤလၢတၢ်ကူၣ်ဘၣ်ကူၣ်သ့အဃိလီၤ. ပဒိၣ်စံၣ်ညီၣ်, ပဒိၣ်စံၣ်ညီၣ်တၢ်လၢမနုၤလဲၣ်, တၢ်ကူၣ်ဘၣ်ကူၣ်သ့လီၤ. စံၣ်ညီၣ်ကီၢ်စံၣ်ညီၣ်တၢ်လၢမနုၤလဲၣ်, တၢ်ကူၣ်ဘၣ်ကူၣ်သ့ တၢ်သးဖးတၢ်သးဆးလီၤ. ပဒိၣ်လဲၤစံၣ်ညီၣ်တၢ်လၢတၢ်လီတၢ်ဝ့ၤ တၢ်တတီတလိၤ တၢ်ကဘျံးကဘျၣ် တၢ်က့ၣ်တၢ်ကျူတဘျီဃီဒီး အဝဲအံၤန့ၣ်န့ၣ် စီၤပၤထံကီၢ်ဟးဂီၤခဲလၢာ်ခဲဆ့လီၤ. ပဒိၣ်စံၣ်ညီၣ်စီၤပၤကဲ, အဲၣ်ဃုထံၣ် သးအါထီၣ်ဝဲ, အဃိသတးန့ၣ်ဒီး ကအဲၣ်ဒိးဝဲဒၣ် ဒီးကဃုထံၣ်န့ၢ်တၢ် ဒီးကသးထီၣ်အါထီၣ်ဝဲဒၣ်အံၤန့ၣ်လီၤ. အဝဲအံၤန့ၣ်န့ၣ် မ့ၢ်ဖဲအဆၢဖိ 12 ပတုၤလၢ 21 အံၤန့ၣ်လီၤ. ယဲဒၣ်တၢ်ကူၣ်သ့ ယအိၣ်ဆိးဒီးတၢ်ကူၣ်တၢ်ဆး, ဒီးယထံၣ်န့ၢ်တၢ်သ့ၣ်ညါကူၣ်ထီၣ်တၢ်သ့ဖးလီၤတၢ်ဘၣ်တဖၣ်လီၤ. တၢ်ကူၣ်သ့တၢ်သးဖး အဝဲတၢ်မၤတၢ်သ့သ့ဘၣ်ဘၣ်ယဲန့ၣ်လီၤ. တၢ်ပျံၤယွၤန့ၣ် မ့ၢ်တၢ်သးဟ့တၢ်အၢလီၤ. တၢ်ပာ်ထီၣ်ထီ ဒီးတၢ်ပာ်ကဖိသး ဒီးကျဲအၢဒီးထးခိၣ်လီၤတၢ် ယသးဟ့လီၤ. အဃိသတးန့ၣ်န့ၣ်ဒီး ဝဲပထံပကီၢ်ဝဲန့ၣ်န့ၣ် အခီပညီန့ၣ်န့ၣ် ပှၤလၢအမၤလိတၢ်ဘၣ်ဃးဒီး spiritual warfare န့ၣ် အဝဲတဲဒၣ်လၢ တၢ်လၢထံကီၢ်တဘ့ၣ်အံၤန့ၣ်န့ၣ် သးလၢအပၢတၢ်န့ၣ် spirits of lie အခီပညီ တၢ်လီတၢ်ဝ့ၤအသး ဒီးဒ်သိးလၢအခီပညီသဝီဂ့ၤဒ့ၣ် လဲၤလီန့ၢ် ကွဲန့ၢ် နီၢ်အံစီၤအၤဒၣ်န့ၣ် တၢ်ဝဲန့ၣ်တမ့ၢ်ဝဲဒၣ် အခီပညီန့ၣ် တၢ်ဝဲအိၣ်ဒ်အံၤခီလီၤ. အဃိသတးန့ၣ်ဒီး ဒီးအဝဲသ့ၣ်တဲဒၣ်လၢတၢ်လၢအခီပညီန့ၣ် stronghold တၢ်အၢတၢ်သီ တၢ်ဝံတၢ်နါ တၢ်သး တၢ်နါအသးယဲန့ၣ် အ stronghold န့ၣ်န့ၣ် အဝဲအိၣ်ဝဲဒၣ်လၢ ပုဂံလီၤ. အဝဲသ့ၣ်တဲဒ်န့ၣ်လီၤ. အဃိသတးဝဲဒ်ဒီးတၢ်လီၢ်ဆၢန့ၣ် ပတလဲၤတုၤ ပုဂံဖယါဘီယဲဒ်ဒီးပနၢ်ဟူဘူးန့ၣ်လီၤ. အဃိသတးန့ၣ်န့ၣ်ဒီး တၢ်သူၣ်အၢသးသီ တၢ်သူၣ်က့ၣ်သးကါယဲန့ၣ် ကစၢ်ယွၤတဲလၢ သးသးဟ့အီၤလီၤ. ထးခိၣ်လီၤတၢ်န့ၣ် ယသးဟ့လီၤ. အဆၢဖိ 14 န့ၣ် တၢ်ဒုးကူၣ်တၢ်န့ၣ် မ့ၢ်တၢ် ဒီးတၢ်သူၣ်ဖးသးဖးလီၤ. ယမ့ၢ်တၢ်ကူၣ်တၢ်ဆး, ယအိၣ်ဒီးတၢ်ဂံၢ်တၢ်ဘါလီၤ. စီၤပၤကဲစီၤပၤလၢယၤ, ပ ပှၤစံၣ်ညီၣ်ကွီၢ်စံၣ်ညီၣ်တၢ်လၢယၤလီၤ. ပဒိၣ်ဖးဒိၣ်ပၢတၢ်လၢယၤ, ဒီးပှၤအိၣ်ဖျဲၣ်ပဒိၣ်, ဒီးဟီၣ်ခိၣ်ပှၤစံၣ်ညီၣ်ကွီၢ်ခဲလၢာ်လီၤ. ကယဲၢ်ပှၤလၢအအဲၣ်ယၤ, ယအဲၣ်ပှၤလၢအအဲၣ်ယၤ, ဒီးပှၤလၢအဃုယၤဂီၤဂီၤန့ၣ် ကထံၣ်န့ၢ်ယၤလီၤ. တၢ်ထူးတၢ်တီၤဒီးတၢ်လၤတပီၤအိၣ်ဝဲဒီးယၤ, တၢ်စုလီၢ်ဂၢၢ်, တၢ်ခီၣ်ခိၣ်ကျၢၢ်, ဒီးတၢ်တီတၢ်လိၤလီၤ. ယတၤသၣ်ဂ့ၤန့ၢ်ထူ ဂ့ၤန့ၢ်ထူစီ, ဒီးယတၢ်အါထီၣ်ဂ့ၤန့ၢ်စ့လၢအဘၣ်တၢ်ဃုထၢတက့ၢ်လီၤ. ယလဲၤတၢ်လၢတၢ်တီတၢ်လိၤအကျဲ, လၢတၢ်စံၣ်ညီၣ်အကျဲတဖၣ်, ဒ်သိးယကဒုးန့ၢ်ဘၣ်ပှၤလၢအအဲၣ်ယၤလၢတၢ်န့ၢ်သါ, ဒီးယကမၤပှဲၤအတၢ်ပာ်ဖှိၣ်အလီၢ်လီၤ. အဃိသတးန့ၣ်ဒီး တၢ်ကူၣ်သ့စ့ၢ်ကီးန့ၣ် အိၣ်ဒီးအတၢ်ထူးတၢ်တီၤ အတၢ်ပာ်ဖှိၣ်အလီၢ်, တၢ်တီတၢ်လိၤ တၢ်စီတၢ်ဆှံ တၢ်စိတၢ်ကမီၤ တၢ်ဂ့ၤတၢ်ဝါ ယဲန့ၣ်အိၣ်ဝဲဒၣ်လီၤ. အဃိသတးန့ၣ်ဒီး လံာ်စီဆှံတတီၤအံၤန့ၣ် သိၣ်လိဝဲဒၣ် တၢ်ကူၣ်သ့န့ၣ်န့ၣ် မ့ၢ်ပဒိၣ်အတီလီၤ. တၢ်ကူၣ်သ့န့ၣ်မ့ၢ်စံၣ်ညီၣ်ကွီၢ်အတီလီၤ. တၢ်ကူၣ်သ့န့ၣ်မ့ၢ်ဝဲဒၣ်စီၤပၤ လၢအိၣ်ဒီးအစိကမီၤ, ဒီးတၢ်ကူၣ်သ့န့ၣ်အိၣ်ဒီးအတၢ်ထူးတၢ်တီၤ အတၢ်ပာ်ဖှိၣ်အလီၢ် လၢပှၤလၢအဃုအီၤအဂီၢ်အံၤန့ၣ်လီၤ. ပှၤလၢအဃုအီၤ ဒီးပှၤလၢအမၤန့ၢ်အီၤအဂီၢ်အံၤန့ၣ်လီၤ. တၢ်မၤလိသၢမံၤတမံၤအံၤန့ၣ်န့ၣ် ခီၣ်ထံးတုၤအံၤ, စးထီၣ်လၢဟီၣ်ခိၣ်အခီၣ်ထံးတုၤမုၢ်မဆါတနံၤအံၤန့ၣ် သးဖှံဝဲ, တၢ်လၢတၢ်ကူၣ်ဘၣ်ကူၣ်သ့န့ၣ်န့ၣ် အဝဲန့ၣ် နမ့ၢ်ဒိးန့ၢ်ဘၣ် နသးကဖှံ, နကသူၣ်ခုသးခု သူၣ်ဖှံသးညီန့ၣ်လီၤ. ခီၣ်ထံးတုၤအံၤသးဖှံဝဲ, ခိးတြဲၤပၢၤကျဲ ဆိၣ်ဂ့ၤယဲၢ်. အခီပညီန့ၣ် ပှၤလၢအခိးတၢ်လၢယတြဲၤ, အခီပညီ ဖိမုၣ်ကဲၤဒံဒီး အဝဲတဲဒၣ် သးဆၢထၢၣ်လၢတြဲၤအခီၣ်ထံးန့ၣ်လီၤ. ဝ့ၢ်အပဲတြီ ပဲတြီအခဲန့ၣ် ပှၤလၢအခိးတြဲၤ, ခိးတြဲၤပၢၤကျဲ ဆိၣ်ဂ့ၤယဲၢ်အံၤန့ၣ်လီၤ. ပှၤလၢအဟဲ ဒ်သိးကဒိးန့ၢ်ဘၣ်တၢ်ကူၣ်သ့လၢတြဲၤအခီၣ်ထံး ပဲတြီခိးတၢ်ယဲန့ၣ် ကဒိးန့ၢ်ဘၣ်ဝဲဒၣ် တၢ်ဆိၣ်ဂ့ၤအံၤန့ၣ်လီၤ. အဝဲန့ၣ် မ့ၢ်ဒၣ်တၢ်မၤလိ 3 အဆၢဖိ 22 ပလၢ 36 လီၤ. ခီၣ်ထံးတုၤအံၤသးဖှံဝဲ, ခိးတြဲၤပၢၤကျဲ ဆိၣ်ဂ့ၤယဲၢ်လီၤ. အခီပညီန့ၣ် အဝဲန့ၣ်န့ၣ် ယကဲထီၣ်တၢ်သူၣ်ဖှံသးညီတနံၤဘၣ်တနံၤန့ၣ်လီၤ. ပှၤလၢအဒိကနၣ်ယကလုၢ်လၢအခိးတၢ်လၢယတြဲၤအဂီၢ်ထံး တနံၤဘၣ်တနံၤ အဆၢဖိ 34 န့ၣ်လီၤ. အဝဲပကဖးအီၤ, ပကဖးသကိးန့ၣ်လီၤ. အဆၢဖိ 22 န့ၣ် ယွၤတ့န့ၢ်ယၤလၢကျဲအခီၣ်ထံးလၢအတၢ်မၤလၢပျၢၤတဖၣ်အမဲာ်ညါလီၤ. လၢကစၢ်ယွၤတချုးတ့လီၤတၢ်ဒ်န့ၣ် တၢ်ကူၣ်သ့န့ၣ်အိၣ်ပာ်စၢၤလီၤ. တၢ်ဖှူယၤလၢကစၢၢ်ကစၢၢ်လၢအခီၣ်ထံးလၢဟီၣ်ခိၣ်တချုးကဲထီၣ်ဒံးဘၣ်, ဖဲထံယိာ်ပူၤတအိၣ်ဘၣ်န့ၣ် ယအိၣ်ဖျဲၣ်ယဲၢ်, ဖဲထံထီၣ်ပၢၤပှဲၤဒီးထံတအိၣ်ဘၣ်န့ၣ်လီၤ. လၢကစၢၢ်ကလိတချုးအိၣ်ဂၢၢ်ဒံးဘၣ်, လၢတၢ်စိခိၣ်တချုးအိၣ်ဒံးဘၣ် ယအိၣ်ဖျဲၣ်ယဲၢ်, ဖဲအတတ့ဒံးဘၣ်ဟီၣ်ခိၣ် ဒီးပှၤမုၣ်ကနၢဒီးဟီၣ်ခိၣ်အကမူၣ်အဂံၢ်ခိၣ်ထံးလီၤ. ဖဲအကတဲာ်ကတီၤမူခိၣ်န့ၣ် ယအိၣ်ဖဲန့ၣ်, လၢအတိၤကဝီၤ လၢအတိၤကဝီၤလၢထံယိာ်အဖံးခိၣ်န့ၣ်လီၤ. အခီပညီန့ၣ်န့ၣ် ပီၣ်လဲၣ်အထံစးန့ၣ် လဲၤတရံးသးလီၤ. အဝဲကဝီၤသး, အဃိသတး ပီၣ်လဲၣ်န့ၣ်အိၣ်ဒီးအထံထီၣ်ထံလီၤ. အဃိသတးန့ၣ် အဝဲတဲဒၣ်လၢအတိၤကဝီၤလၢထံယိာ်အဖံးခိၣ်, ဖဲအပာ်ထီၣ်တၢ်အၢၣ်လၢထးခီ, ဖဲအမၤကျၢၤထီၣ်ထံယိာ်ပူၤအထံထီၣ်ပၢၤ, ဖဲအတနီၣ်ပီၣ်လဲၣ်နံၤ, အတနီၣ်ပီၣ်လဲၣ်နံၤအံၤန့ၣ် အဝဲဒၣ်မၤတံာ်ဃာ်ဝဲအ line န့ၣ်လီၤ. အကါက့ၤ, အတနီၣ်ပီၣ်လဲၣ်အနံၤ, ပီၣ်လဲၣ်အနံၤ, ဒ်သိးထံဧိၤနိဧိၤအသုတလဲၤပူၤကွံာ်အနံၤတဂ့ၤ. ဖဲအပာ်လီၤဟီၣ်ခိၣ်အခီၣ်ထံးန့ၣ် ယအိၣ်ဒီးအီၤ, ဒီးပှၤမၤတၢ်သ့, ဒ်ပှၤမၤတၢ်သ့တဂၤအသိး, ယကဲထီၣ်အတၢ်သူၣ်ဖှံသးညီတနံၤဘၣ်တနံၤ, သူၣ်ပိၢ်သးဝးလၢအမဲာ်ညါတထံၣ်ဃီ, ကလံၤဆၢအူတၢ်, အဝဲမၤမုာ်နသးအံၤဒီး ပီၣ်လဲၣ်လီၤပီဝဲဒိတၢ်, အဝဲအတၢ်သူၣ်ခုသးခု, အတၢ်သူၣ်ဖှံသးညီယဲန့ၣ်လီၤ. ယသူၣ်ပိၢ်သးဝးလၢဟီၣ်ခိၣ်, လၢဟီၣ်ခိၣ်, လၢခိၣ်, လၢၢ်ခိၣ်ဟီၣ်ခိၣ်အဖီခိၣ်, ယတၢ်သူၣ်ဖှံသးညီအိၣ်ဝဲဒီးပှၤကညီဖိလီၤ. ဒီးခဲကနံၣ်အံၤ ဖိသ့ၣ်လံၤသ့ၣ်ဧၢ, ကနၣ်ယကလုၢ်တက့ၢ်. အဂ့ၢ်ဒ်အံၤ, ပှၤလၢအတိၢ်န့ၢ်ယကျဲတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဃိသတးန့ၣ်ဒီး ကစၢ်ယွၤအစုအတၢ်ဘၣ်တ့ အတၢ်ကူၣ်သ့ အတၢ်မ့ၢ်တၢ်, နမ့ၢ်တိၢ်န့ၢ် နမ့ၢ်သ့ၣ်ညါ နမ့ၢ်ပာ်ဒိၣ်အကျဲဝဲန့ၣ်န့ၣ် နကဘၣ်ဆိၣ်ဂ့ၤလီၤ. အဆၢဖိ 33 န့ၣ်, ကနၣ်တၢ်သိၣ်လိ ဒီးကူၣ်ထီၣ်တၢ်သ့တက့ၢ်. ဒီးညိကွံာ်အီၤတဂ့ၤ. ပှၤလၢအဒိကနၣ်ယကလုၢ်လၢအခိးတၢ် လၢယတြဲၤအဂီၢ်ထံးတနံၤဘၣ်တနံၤ, ဖဲမုၢ်ကၤန့ၣ် တၢ်ကူၣ်သ့န့ၣ်န့ၣ် အဝဲကိးထီၣ်လၢပဲတြီ, အခဲအံၤန့ၣ် ပှၤမ့ၢ်ဟဲခိးတၢ်လၢပဲတြီတြဲၤခီၣ်ထံးန့ၣ် လၢအပၢတၢ်လၢယကျဲးစၢးအထူၣ်န့ၣ် ဘၣ်ဆိၣ်ဂ့ၤလီၤ. အဂ့ၢ်ဒ်အံၤ, ပှၤလၢအထံၣ်န့ၢ်ယၤန့ၣ် ထံၣ်န့ၢ်တၢ်အမူ, ဒီးကဘၣ်ယွၤအသးလီၤ. မ့မ့ၢ်ပှၤလၢအတချုးန့ၢ်ဘၣ်ယၤဘၣ်န့ၣ် မၤအၢလီၤအသးလီၤ. ကယဲၢ်ပှၤလၢအသးဟ့ယၤန့ၣ် အဲၣ်တၢ်သံခဲလၢာ်ခဲဆ့လီၤ. အဃိသတးန့ၣ်န့ၣ်ဒီး the excellency of excellence, excellency of wisdom, တၢ်လၢတၢ်ကူၣ်ဘၣ်ကူၣ်သ့န့ၣ်န့ၣ် အိၣ်ဒီးကစၢ်ယွၤလၢအခီၣ်ထံးလံၤလံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ဃ့ယွၤတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ကစၢ်ယွၤ, ပဒိးန့ၢ်ဘၣ်အီၤသ့လီၤ. ပကစၢ်သးဘိယ့ၣ်ၡူးခရံာ်သးမုၢ်စီဆှံ, ဒီးလၢပှၤလၢအအဲၣ်ဒိးတၢ်ကူၣ်ဘၣ်ကူၣ်သ့သ့ၣ်တဖၣ်အဂီၢ်စ့ၢ်ကီး ဒိးန့ၢ်ယွၤအသး လၢအမ့ၢ်တၢ်ကူၣ်ဘၣ်ကူၣ်သ့န့ၣ်သ့ဝဲလီၤ. လၢတၢ်ပစံးဘျုးက့ၤနၤလီၤ. ကွၢ်လီၤက့ၤပှၤ ဆိၣ်ဂ့ၤက့ၤပှၤလၢပတၢ်အိၣ်မူ ပကဒိးန့ၢ်ဘၣ်တၢ်လၢတၢ်ပှဲၤ လၢကစၢ်ယွၤအရူၢ်အသဲးသ့ၣ်တဖၣ်အံၤအပူၤကသ့ဒၣ်ဝဲန့ၣ် မၤစၢၤက့ၤပှၤ, ဆိၣ်ဂ့ၤက့ၤပှၤကလုာ်ပှၤကညီ, ပသုးဖိသံၣ်ဖိ, သုးခိၣ်သုးနၢ် သုးရ့ၣ်သုးရဲၣ် သုးဒ့သုးဆၣ် သုးတြံၤ သုးတြၢ်သ့ၣ်တဖၣ် သူၣ်ဒူသးဒူ ဒီးဖံးတၢ်မၤတၢ်ခဲလၢာ် ကစၢ်ကွၢ်က့ၤ ကစၢ်ဆိၣ်ဂ့ၤက့ၤ အိၣ်ဒီးထံဖိကီၢ်ဖိ ဒူသဝီတၢ်အိၣ်ဖှိၣ် ဟံၣ်ဖိဃီဖိ ဒီးခဲလၢာ်ကစၢ်ဆိၣ်ဂ့ၤက့ၤလၢအကျဲကိးဘိဒဲးဒၣ်ဝဲ, ဒီးမုၢ်နၤမုၢ်ဆါကစၢ်ကဟံးထွဲကွၢ်ထွဲဒုးပူၤဖျဲးဒီးတၢ်အၢတၢ်သီ, ကဒိးန့ၢ်ဘၣ်တၢ်ပူၤဖျဲးတၢ်သူၣ်ခုသးခုလၢကစၢ်အပူၤ တဘိယူၢ်ဃီကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသုတ